Hello ယၤ နီၢ်မ့ၢ် Joy အိၣ်မူယယိၤခိၣ်နီၤ. သးခုလၢယကတဲပၠးဘၣ်သု ebook ယလံာ်တဘ့ၣ်အံၤန့ၣ် အထုးအီၤရၤလီၤသးလံနီၤ. လံာ်တဘ့ၣ်အံၤအခိၣ်တီန့ၣ် အိၣ်မူယယိၤဖိ ဒီးတၢ်ကွၢ်ထွဲတၢ်စုလီၢ်ခီၣ်ခိၣ်. လံာ်တဘ့ၣ်အံၤလၢအမဲရကၤသ့ၣ်တဖၣ်ကဖးဝဲအဂီၢ်လဲၣ်န့ၣ် ပှၤလၢဆိကမိၣ်ဘၣ်ဃးတၢ်စုကျိၣ်စုစ့ ဒီးပှၤလၢဆိကမိၣ်ဘၣ်ဃးတၢ်ပှ့ၤဟံၣ်ပှ့ၤဃီ, သုကဘၣ်မၤဒ်လဲၣ်, သုကဘၣ်ကတဲာ်ကတီၤသးဒ်လဲၣ်, သုကဘၣ် plan လီၤဒ်လဲၣ်, ရဲၣ်ကျဲၤလီၤဒ်လဲၣ် တၢ်ဟ့ၣ်ကူၣ်သ့ၣ်တဖၣ်န့ၣ်နီၤ. နမ့ၢ်အဲၣ်ဒိးဖး download န့ၣ် နဆီၣ်လီၤ link ဖဲတၢ်ဖီလာ်အံၤသ့ၣ်သ့ၣ်နီၤ, register အပှ့ၤစးအါလဲၣ်န့ၣ် အကဲဝဲဒၣ် $8.99 Australian dollars နီၤ. ယနာ်သပှၢ်တၢၢ်လၢ ကကဲဘျုးကဲဖှိၣ်လၢသုအဂီၢ်ဒီဒူၣ်လီၤနီၤ. နတၢ်သံကွၢ်မ့ၢ်အိၣ်န့ၣ် နဆဲးကျိးယၤသ့, နဖးလၢ iPhone ပူၤသ့ၣ်သ့ၣ်, iPad ပူၤသ့ၣ်သ့ၣ်, လၢ Samsung phone ပူၤသ့ၣ်သ့ၣ်, computer ပူၤသ့ၣ်သ့ၣ်နီၤ. အဝဲဒၣ် ဒ်န့ၣ် အဝဲနဖးဘၣ်ညီညီဖိက့လီၤ. တၢ်ဘျုးထံၣ်လိာ်သး.